ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တဟါညါအံၤ အဝဲဒၣ် ဟးက့ၤ စဲးခံတစဲး ခီဖျိလၢလဲၤဟးလိာ်ကွဲလၢပီၢ်ပူၤ လဲၤဃုခးအီၣ်တၢ်မ့ၢ်နီၤ. ဒီးတနံၤညါအံၤအီၤဒ်န့ၣ် အဲၣ်ဒိးဟဲတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒုးလီၤတိၢ်လီၤဆီ လၢအဂၤဒိၣ်ဒိၣ်မုၢ်မုၢ်ဒုးတအိၣ်ဘၣ်. အိၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်လၢတနံၤညါကတဲပၠးဒီပုၢ်ဒီဝဲၢ်ဘၣ်ဃးလၢသုးက့လွံၢ်တၢ်ဒုးကစီၣ်တခါ, မ့ၢ်ဝံၤဒီး ရၤမတံအဝ့ၢ်ပူၤန့ၣ် ပသ့ၣ်ညါလၢဆၢကတီၢ်ခဲအံၤ ကမျၢၢ်သးစၢ်သ့ၣ်တဖၣ်န့ၣ် သုးမီၤစိရိၤလူၤဖီၣ်ဝဲ လၢပီၤတၢ် ကဘၣ်ကဲသုး ဒီးအဝဲဘူးတံၢ်ဆွေမျိုးမိၢ်ပၢ်သ့ၣ်တဖၣ်လဲၤရ့ထီၣ်ဝဲတန့ၢ်လၢၤဘၣ် ဒ်န့ၣ်အိၣ်ဝဲဒၣ်အသိးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် ပကလဲၤဝဲဒၣ်တၢတပတီၢ် ဒီပုၢ်ဒီဝဲၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ. KNU ဘျ့းဒဝဲၢ်ကီၢ်ရ့ၣ် လၢအမ့ၢ်ဝဲတနီသရံၣ်ကီၢ်ဆၣ် KNLA သုးက့နီၣ်ဂံၢ်လွံၢ်တၢ်ပၢဟီၣ်ကဝီၤ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ မီတီဟီၣ်ကဝီၤ ပနံာ်တၢ်ကၤအကျဲ အဖီခိၣ် ပသ့ၣ်ညါလၢကိးဒၣ်လၢသ့ခိသဝီတကပၤ တၢ်ဒုးစဲးကဲထီၣ်ဝဲဒိၣ်ဒိၣ်မုၢ်မုၢ်ဒီး သုးမီၤစိရိၤ အတၢ်သံတၢ်ဘၣ်ဒိ အိၣ်ဝဲအါမးန့ၣ် အိၣ်ဝဲအါမးန့ၣ် အိၣ်ဝဲအါမး တကးဒံးဘၣ်တၢ်မၤန့ၢ်စ့ၢ်ကီးဒီးတၢ်စုကဝဲၤအိၣ်ဝဲအဂ့ၢ်န့ၣ် KNU ဘျ့းဒဝဲၢ်ကီၢ်ရ့ၣ် ပှၤဘၣ်မူဘၣ်ဒါတပာ်ပျးပာ်ဖျါထီၣ်ဝဲဒၣ်န့ၣ်လီၤ. စးထီၣ်ဖဲလါစဲးပထ့ဘၢၣ် လီၤဆီဒၣ်တၢ်လါစဲးပထ့ဘၢၣ် 11 သီ 2025 နံၣ်န့ၣ် သုးမီၤစိရိၤသုးကျိၤသ့ၣ်တဖၣ်အံၤ ဟဲထီၣ်သဖိတၢ် အါအါဂီၢ်ဂီၢ်လီၤ. ဖဲန့ၣ်န့ၣ် KNLA သုးက့နီၣ်ဂံၢ်လွံၢ် သုးရ့ၣ် 11 ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် တၢ်ခိးခးဝဲအဃိ သုးမီၤစိရိၤသုးသံဝဲတစှၤန့ၢ်ဒံး 10 ဂၤဘၣ်န့ၣ်လီၤ. တၢ်ဘၣ်ဒိဘၣ်ထံးစ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးတၢ်မၤန့ၢ်ဃုာ်ဒီးသုးမီၤစိရိၤ MA အကျိသၢခိၣ် ဃုာ်ဒီးကျိချံပှၤသၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤ တၢ်ဒုးတလီၤကယၤဒံးဘၣ်, ဒီးတၢ်ဒုးစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်န့ၣ်လီၤ. သုးမီၤစိရိၤကဘီယူၤစ့ၢ်ကီး ဟဲတၢၤလီၤမ့ၣ်ပိၢ်ဖဲ ဟဲတၢၤလီၤမ့ၣ်ပိၢ် sorry ဟဲခးလီၤတၢ်လီၤ. တၢ်ဒုးကတီၢ် သုးမီၤစိရိၤကဘီယူၤအံၤ ဟဲတ့ၢ်လီၤမ့ၣ်ပိၢ်ဟဲခးလီၤတၢ် ယူၤလီၤဝဲဘူးဒိၣ်မး, ဒီးဆၢကတီၢ်ဖဲလါစဲးပထ့ဘၢၣ် 12 သီ 2025 သုးမီၤစိရိၤကဘီယူၤလၢအဟဲခးလီၤတၢ် ဟဲတ့ၢ်လီၤမ့ၣ်ပိၢ် jet fighter အံၤ KNLA တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်တဖၣ် ခးဆၢကဒါက့ၤဝဲကဘီယူၤအဃိ ဘၣ်ဝဲတလံၤတပျၢ်ဝံၤ ကဘီယူၤမ့ၣ်အူလုၢ်ခုၣ်ထီၣ်ဝဲအသိးန့ၣ် ဟီၣ်ကဝီၤဒုးယၤတၢ်မဲာ်ညါ KNLA သုးပာ်ဖှိၣ်တကပၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ထံၣ်လၢအမဲာ်လီၤ. ဘၣ်ဒုးတဘၣ်ခၢၣ်ဒၢၣ်ဘၣ်, ဘၣ်ဒိဝဲတလံၤတပျၢ်ဒ်န့ၣ်ဒုးလီၤတံၢ်န့ၣ်လီၤ. ဒီးနံၤဝဲန့ၣ် ဖဲတၢ်ဒုးကတီၢ်န့ၣ် သုးမီၤစိရိၤကဘီယူၤအံၤ တဟဲတၢၤလီၤကဒါက့ၤဝဲဒၣ်မ့ၣ်ပိၢ်လၢၤဘၣ်န့ၣ်လီၤ. ခီပညီဖဲအကဘီယူၤကဘၣ်ဒိဒီး တၢ်တနံၤတဟဲတၢၤလီၤဘၣ်မ့ၢ်နီၤ, လၢခံနံၤတဟဲလီၤဒ်န့ၣ်မ့ၢ်နီၤ. ဒီးမီတီဟီၣ်ကဝီၤနီၤ ကိးဒၣ်သ့ၣ်ခိသဝီတၢ်ဒုးအံၤ စးထီၣ်ကဲထီၣ်အသးဒိၣ်ဒိၣ်မုၢ်မုၢ် ဖဲလါစဲးပထ့ဘၢၣ် 9 သီတုၤလၢ 12 သီအနံၤလံ, 2025 နံၣ်န့ၣ် တၢ်ဒုးတကတၢၢ်ဒံးဘၣ်နီၤ, တၢ်ဒုးစဲးကဲထီၣ်ဒံးဝဲစဲးတဲာ်န့ၣ်လီၤ. ကွၢ်ကဒါက့ၤစးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤ 4 နံၣ်အတီၢ်ပူၤန့ၣ် မီၤစိရိၤကဘီယူၤဒုးသုး လၢသုးသ့ၣ်တဖၣ်သူဝဲန့ၣ် ဟးဂီၤလီၤတဲာ်ဝဲဒၣ်ထီၣ်ဘးဝဲအဘ့ၣ် 20 လံန့ၣ်လီၤ. သုးမီၤစိရိၤကဘီယူၤဒုးသုးတဖၣ်လၢတၢ်ပၢၢ်ဆၢသုးကရူၢ်ခးလီၤတဲာ်မ့ၢ်ဂ့ၤ, ဒီးယူၤယူၤကစၢ်လီၤတဲာ်မ့ၢ်ဂ့ၤန့ၣ် အါတက့ၢ်န့ၣ်မ့ၢ်ဝဲဒၣ် MI-35 ဒုးယၤကဘီယူၤ helicopter, MI-17 ဝံစိာ်တီဆှၢကဘီယူၤ, ကဘီယူၤဒုးသုးလၢအချ့ jet fighter K-8W, MiG-29 သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢတဲပၠးဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် ဘၣ်ထွဲဘၣ်ဃးလၢရၤမတံအဝ့ၢ်တၢ်အိၣ်သးမ့ၢ်နီၤ. အဝဲတၢ်ဂ့ၢ်န့ၣ်တဲဝဲဒၣ်ဒ်အံၤ, လၢရၤမတံအဝ့ၢ်အပူၤန့ၣ် သုးမီၤစိရိၤစးထီၣ်ဟးထီၣ်ဖီၣ်ကဒီးဝဲဒၣ်ပှၤသးစၢ်သ့ၣ်တဖၣ်ကဒီးလံ, ဖီၣ်ဝဲဒၣ်ဒ်န့ၣ်မ့ၢ်နီၤ. မၠၣ်ဝတံၣ်အဝ့ၢ်အပူၤ စးထီၣ်ဖဲလါစဲးပထ့ဘၢၣ် 8 သီ 2025 သုးမီၤစိရိၤနုာ်လီၤဟံးန့ၢ်က့ၤတၢ်စိတၢ်ကမီၤ, ဒီးနုာ်လီၤဆီလီၤသးဟံးန့ၢ်က့ၤတၢ်လီၢ်ဝံၤဆီလီၤက့ၤဝဲဝ့ၢ်တၢ်ဘံၣ်တၢ်ဘၢအပှၤသ့ၣ်တဖၣ်လၢလၢပှဲၤပှဲၤဝံၤန့ၣ် စးထီၣ်ဟးလူၤဖီၣ်ဝဲပှၤသးစၢ်သ့ၣ်တဖၣ်န့ၣ်လီၤ. မၠၣ်ဝတံၣ်ဝ့ၢ်အပူၤနီၤ ကဝီၤဒ့ခိၣ်နၢ်ဒီးပှၤလၢအဆီၣ်ထွဲတူၢ်လိာ်သုးမီၤစိရိၤတဖၣ် ဒီးပျူစောထီး ဒီးသုးမီၤစိရိၤပၢၤကီၢ် ဒီးသုးမီၤစိရိၤအသုးသ့ၣ်တဖၣ် အဝဲသ့ၣ်ပာ်ဖှိၣ်ထီၣ်အသးဝံၤ ဟးကွၢ်ဟုၣ်ဝဲတၢ်လီၢ်လၢပှၤအိၣ်ဖှိၣ်အါအလီၢ်မ့ၢ်ဂ့ၤ, ပှၤဟးထီၣ်ဟးလီၤတဂၤလီၤဖျီၣ်မ့ၢ်ဂ့ၤ, ပှၤတဲသကိးတၢ်ခံဂၤသၢဂၤ, သၢဂၤလွံၢ်ဂၤမ့ၢ်ဂ့ၤ, အဝဲသ့ၣ်မ့ၢ်ထံၣ်ချုးဝဲဒီးကဝီၤတံၢ်ဃာ်ဝဲဝံၤ ဖီၣ်ဝဲပှၤသးစၢ်သ့ၣ်တဖၣ်လၢကဘၣ်လဲၤကဲသုး, ဒီးဘၣ်လဲၤကဲ ဘၣ်လဲၤဝံပီးတၢ်အိၣ်ဝဲဒၣ်န့ၣ်လီၤ. သုးမီၤစိရိၤဒီးအပှၤတဖၣ်မၤသကိး, အပှၤမၤသကိးတၢ်တဖၣ် ဟးလူၤဖီၣ်ဝဲပှၤသးစၢ်ဒ်အံၤ, စးထီၣ်ဝဲဒၣ်ဖဲလါစဲးပထ့ဘၢၣ် 8 သီဟါခီ တုၤလၢ 11 သီ အဝဲအနံၤ ဟါခီ 2025 သၢသီအတီၢ်ပူၤန့ၣ် ဖီၣ်န့ၢ်ချုးဝဲပှၤသးစၢ် တစှၤန့ၢ်ဒံးအဂၤ 20 ဘၣ်လံန့ၣ်လီၤ. ခီပညီအါန့ၢ်ဒံးအဂၤ 20 လံန့ၣ်မ့ၢ်နီၤ. ပှၤသးစၢ်ဟံၣ်ဖိဃီဖိတဖၣ်အဖိအလံၤလီၤမၢ် ဒီးဘၣ်တၢ်က့ၤဖီၣ်အီၤ မ့ၢ်တၢ်လဲၤကိးဖဲတသ့ၣ်ညါဝဲဘၣ်ဒီး လဲၤတၢၢ်ဝဲဒီး မီၤစိရိၤပၢၤကီၢ်ဘၣ်ဆၣ် တၢ်တကနၣ်ဃုာ်ဝဲသ့ၣ်ဘၣ်. ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီးလဲၤတၢၢ်ဝဲဒီး BGF မၢဝဲ BGF ဃုသ့ၣ်ညါန့ၢ်က့ၤအဖိအလံၤသ့ၣ်တဖၣ် ဒီးဃုဆဲးကျိးန့ၢ်က့ၤအဖိအလံၤမ့ၢ်ဘၣ်န့ၣ် ကလဲၤရ့ထီၣ်ဝဲလၢကျိၣ်လၢစ့ တဲဝဲဒ်န့ၣ်ဘၣ်ဆၣ်သနာ်က့ ဟံၣ်ဖိဃီဖိတဖၣ်တဲဒ်န့ၣ်ဘၣ်ဆၣ်သနာ်က့ သုးမီၤစိရိၤပၢၤကီၢ်ဒီး BGF စံးဝဲလၢ ပတသ့ၣ်ညါဘၣ်. လဲၤတုၤဖဲလဲၣ်က့ၤတုၤဖဲလဲၣ် သုးဖိသုးလံၤသ့ၣ်တဖၣ် ပှၤက့ၤကိးဖဲလဲၣ်န့ၣ် ပတကျၢၤဘၣ်န့ၣ် အဝဲဂ့ၢ်လိာ်ဝဲဒၣ်ကမျၢၢ်သ့ၣ်တဖၣ်န့ၣ်လီၤ. ပှၤသးစၢ်လၢ သုးမီၤစိရိၤက့ၤဖီၣ်က့ၤကိးတဖၣ်န့ၣ် ပှၤလဲၤဆှၢဖဲလဲၣ်က့ၤကိးဖဲလဲၣ်န့ၣ် သုးမီၤစိရိၤပၢၤကီၢ်ဒီး BGF သ့ၣ်ညါဝဲပှဲၤပှဲၤလီၤ. ဂ့ၢ်လိာ်ဝဲပှၤဟံၣ်ဖိဃီဖိသ့ၣ်တဖၣ်ဒီး တတဲပၠးဝဲဘၣ်န့ၣ်အဂ့ၢ်န့ၣ် ပှၤရၤမတံဝ့ၢ်ဖိအါဂၤစံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤ မြဝတီဝ့ၢ်ပူၤ ရၤမတံဝ့ၢ်ပူၤ တၢ်လီၢ်ဒ်အမ့ၢ် ကၠိဒီး သဲပိာ်ကိ ကိးဒၣ်လၢ sorry သဲပိာ် gate သယဲၢ်ပ့ၤ gate ဒီးကိးဒၣ်လၢ ကၠီၣ်ဖၠါ ဖါဆီၣ်ကီး အီၣ်ဆ့ၣ် ဖါဆီၣ်ကီးအီၣ်ဆ့ၣ် ဒီး ကၠၣ်ခ့ကၠိဒီး ကၠၣ်ခ့ကၠိဒီး ကိသိလိ ဝါဒီး တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤ ပှၤသးစၢ်တဖၣ်လီၤမၢ်ဝဲ မုၢ်မုၢ်ခွါခွါ အါထီၣ်ဝဲဒၣ်ရုၢ်ရုၢ်န့ၣ် ပှၤမၠၣ်ဝတံၣ်ဖိသ့ၣ်တဖၣ်စံးဝဲဒၣ်န့ၣ်လီၤ. ဒီးတၢ်လီၢ်ဒ်အမ့ၢ် အဝဲကိးဒၣ်လၢ ဟ့မၤအူ ကိးဒၣ်လၢဟ့မၤအူ အီၣ်မ့ၣ်ရွှ့ဘိ ဒီးမ့ၢ်နံၤကိ ရွှ့မ့ၣ်စရံ ကဝီၤဒ့သ့ၣ်တဖၣ်အပူၤန့ၣ် အါတက့ၢ်ပှၤလၢအအိၣ်လၢတၢ်လီၢ်အဂၤ လၢတၢ်လီၢ်အဂၤလၢ ခီပညီအိၣ်လၢဝ့ၢ်အဂၤတၢ်လီၢ်အဂၤ ဒီးဟဲအိၣ်ဖှိၣ်ဝဲဖဲ ရၤမတံဝ့ၢ်ဖဲန့ၣ် ဟဲဃုဖံးဃုမၤ ဒီးဟဲဃုဖံးဃုမၤ ခီပညီတၢ်လီၢ်လၢ ပှၤလၢဝ့ၢ်အဂၤ ဟဲဃုဖံးဃုမၤဒီး လဲၤငါအိၣ်ဝဲဟံၣ်ဧါ လဲၤငါအိၣ်ဝဲတၢ်လီၢ်ဖဲန့ၣ်စ့ၢ်ကီးန့ၣ် လီၤဆီဒၣ်တၢ်ပှၤသးစၢ် ဒီးပှၤဒိၣ်ထီၣ်သီသ့ၣ်တဖၣ်န့ၣ် လီၤမၢ်ဝဲဒၣ် သုးမီၤစိရိၤဖီၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. က့ၤဖီၣ်ဝဲ ပှၤရၤမတံဝ့ၢ်ဖိတဖၣ်စံးဝဲ ဆၢကတီၢ်ခဲအံၤန့ၣ် သုးမီၤစိရိၤသုးတဖၣ်ဟဲအိၣ်ဟဲပၢကဒီး တၢ်အဃိန့ၣ် နးထီၣ်ဒိၣ်န့ၢ်ဒံးအလီၢ်န့ၣ်လီၤ. လၢအပူၤကွံာ်န့ၣ် ကဝီၤဒ့ခိၣ်နၢ်ဒီး မါဘၤသၣ် ဒီးပျူစောထီးအပှၤတဖၣ်န့ၣ် ဟးဖီၣ်ဝဲပှၤသးစၢ်ဝံၤ အဝဲသ့ၣ်လဲၤဆှၢဝဲဒၣ်ဖဲ ခလရ 275 မီၤစိရိၤသုးကလၢၤသုးကလၢၤဝံၤ မီၤစိရိၤသုးရ့ၣ်သုးကလၢၤအပှၤသ့ၣ်တဖၣ်န့ၣ် က့ၤဟ့ၣ်လီၤကဒါက့ၤဆူ BGF အစုပူၤဝံၤ BGF ဒုးထီၣ်ဝဲသုးတၢ်မၤလိ ဒုးထီၣ်ဝဲသုးတၢ်မၤလိဝံၤဒီး မၢဝဲဒၣ်တၢ်ကဲသုးတစိၤသးအိၣ်ဝဲအသိးန့ၣ် မၢဝဲဒၣ်တၢ်ကဲသုးတစိၤသးအိၣ်ဝဲဒၣ်န့ၣ်လီၤ. ပှၤဘူးပှၤတံၢ် ပှၤမိၢ်ပှၤပၢ် ပှၤပုၢ်ပှၤဝဲၢ်တဖၣ် ဒီးပှၤမုၢ်ဂၢ်ဖါတံၢ်တဖၣ် မ့ၢ်ကလဲၤကိးန့ၢ်ပှၤဒံၣ်ပှၤဖိ ပှၤဒံၣ်ပှၤဖိ ပှၤပုၢ်ပှၤဝဲၢ် လၢတၢ်မၢကဲသုးအံၤန့ၣ် ကဘၣ်ဟ့ၣ်ဆီတလဲဝဲဒီးပှၤအဂၤတဂၤ ဒီးကဘၣ်ဟ့ၣ်စ့ၢ်ကီးဝဲစ့ပယီၤအကလီၢ် 50 ကးအဂ့ၢ်န့ၣ် ပှၤ ဝံၤမးန့ၣ် ပှၤကပျၢ်လီၤန့ၢ်က့ၤအဝဲသ့ၣ်ဒံၣ်အဖိန့ၣ် ပှၤရၤမတံဝ့ၢ်ဖိသ့ၣ်တဖၣ်စံးဝဲသ့ၣ်ညါဘၣ်န့ၣ်လီၤ. တကပၤတခီဆၢကတီၢ်ဖဲ သုးမီၤစိရိၤဟဲက့ၤပၢက့ၤရၤမတံဝ့ၢ်အံၤ သုးမီၤစိရိၤအသုး BGF, DKBA အကျိုးပြု PC ဒီးပျူစောထီး ဒီးမဘသအပှၤသ့ၣ်တဖၣ် ဒီးမီၤစိရိၤပၢၤကီၢ်သ့ၣ်တဖၣ်အံၤန့ၣ် ပာ်ဖှိၣ်ထီၣ်သးဒီးဃုဂဲၤဝဲဒ်သိးအပူၤကွံာ် လဲၤသကိးက့ၤသကိး ဟံးသကိးတၢ်ဘံၣ်တၢ်ဘၢတဆံးတက့ၢ်အီၣ်သကိးဝဲဒ်သိးသိး ဒီးမၤအိၣ်စ့ၢ်ကီးမဲာ်လၢဟးမၤကဆှဲကဆှီတၢ်လၢဝ့ၢ်ပူၤဝံၤ တကးဘၣ်အမဲာ်ညါန့ၣ် ဟ့ၣ်ခီဟ့ၣ်နီၤလီၤဝဲတၢ်အီၣ်တဆံးတက့ၢ် လၢအဒ့းလၢာ်သ့ၣ်တဖၣ်ဆူပှၤလၢအဘၣ်ကီဘၣ်ခဲ လၢအဃ့ၢ်တၢ်ဒုးတနီၤလဲၤဃ့ၢ်အိၣ်ဖဲရၤမတံဟီၣ်ကဝီၤပူၤန့ၣ် ဟးဟ့ၣ်ဒုးအီၣ်ဝဲတၢ်အီၣ်ဒ်န့ၣ်အိၣ်ဝဲဒၣ်အသိးန့ၣ် ဟီၣ်ကဝီၤဖိသ့ၣ်တဖၣ်စံးဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်ဒုး ဆိကမိၣ်သ့ၣ်ညါဘၣ် လိၤလိၤဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤဒ်ဟဲဒ်န့ၣ် ဒီးခဲအံၤတၢ်နးဒိၣ်မးနီၤ ပှၤအိၣ်လၢမၠၣ်ဝတံၣ်တပၤဒီးကလဲၤဖံးလဲၤမၤလၢယိၤကီၢ်စ့ၢ်ကီး ကံလၢယိၤကီၢ်တပၤဒီးယိၤဖီၣ်ချုး ကန့ၣ်အိၣ်ဒီဒူၣ်စ့ၢ်ကီးမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤလၢအဂုၤအဂၤမ့ၢ်လီၤတိၢ်လီၤဆီ မ့ၢ်အိၣ်တမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဂီၤနံၤဟါနၤလၢအဂ့ၤ ကိးဒံကိးဂၤ တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသ့ၣ်ထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုး.